လၢအဂ့ၤ တမူတကိးပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ်တနၤညါယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ ข่าวสดออนไลน์ အတၢ်ကစီၣ်, ဒီးတၢ်ကစီၣ်တခါအံၤန့ၣ် ဘၣ်ဃးဝဲဒၣ်ဒီးလၢသရၣ်တိးတဂၤ, သရၣ်တိးတဂၤန့ၣ် မ့ၢ်သရၣ်လၢ အဝဲတ့န့ၢ်ပှၤမဲအတိးမး, အကစၢ်န့ၣ်အတိးယဲ, အဝဲတ့ထီၣ်န့ၢ်ပှၤမဲန့ၣ်အတိးယဲ, တၢ်ယိၤကိးဒၣ်လၢ ฟันปลอม မး, ဒီးသရၣ်တဂၤန့ၣ် အိးထီၣ်ဝဲဒၣ်အ clinic တဖျၢၣ်န့ၣ် န့ၢ်ဝဲဒၣ်အနံၣ် 10 လံ. တဘၣ် ပကတဲဒ်လဲၣ် အ clinic လၢအအိးထီၣ်ဝဲဒၣ်တဖျၢၣ်န့ၣ်ဒီး အတဘၣ်တၢ်သိၣ်တၢ်သီဘၣ်, အအိးထီၣ်ခူသူၣ်ဝဲဒၣ်သးလီၤ. တၢ်ကစီၣ်န့ၣ် တဲဝဲဒၣ်တနံၤညါအံၤအသီ 20 ပၢၤကီၢ် လၢအမ့ၢ်ဝဲဒၣ် สืบสวนภาค 2 ပၣ်ဃုာ်ဝဲဒၣ်ဒီးဆူၣ်ချ့ဝဲၤကျိၤ လၢ ระยอง အဝဲနုာ်လီၤကွၢ်ဝဲဒၣ် clinic ทันตกรรม, တၢ်လၢ ทันตกรรม န့ၣ် ဘၣ်ဃးဒီးလၢမဲတကပၤ လၢအအိၣ်ဝဲဒၣ်လၢတၢ်လီၢ်န့ၣ် တဲဝဲဒၣ် ตลาดเขาดิน อำเภอแกลง จังหวัดระยอง ဘၣ်မတၤဒုးဃီလဲၣ် အသုးသ့ၣ်တဖၣ်န့ၣ် ဘၣ်လဲၤနုာ်လီၤဃိဝဲဒၣ် ဘၣ်လဲၤနုာ်လီၤကွၢ်ဝဲဒၣ် clinic တဖျၢၣ်အံၤန့ၣ် ခီဖျိလၢပှၤသဝီဖိသ့ၣ်တဖၣ်န့ၣ် တဲဘၣ်အသုးမးလၢ clinic တဖျၢၣ်အံၤန့ၣ် အမ့ၢ် clinic လၢ အတအိၣ်ဒီးအလံာ်အလဲၢ်ဘၣ်, အအိးထီၣ်ခူသူၣ်ဝဲ, တၢ်အဃိသတးဒီး ပၢၤကီၢ်ဒီးဆူၣ်ချ့ဝဲၤကျိၤသ့ၣ်တဖၣ်န့ၣ်ဒီး လဲၤလီၤကွၢ်ဝဲဒၣ်တထံၣ်ဃီဃီလီၤ. တၢ်ကစီၣ်န့ၣ်တဲဝဲဒၣ်လၢ ขณะเข้าตรวจสอบ พบชายอายุ 53 ปี ဖဲလၢအသုးလဲၤနုာ်လီၤကွၢ်တၢ်အခါန့ၣ်ဒီး ထံၣ်ဘၣ်ဝဲဒၣ်ပှၤပိာ်ခွါအိၣ်ဒၣ်တဂၤ အိၣ်ဝဲဒၣ် 53 နံၣ် တမူတကိးသ့ၣ်, ပှၤဝဲန့ၣ်န့ၣ်ဒီး အဝဲတဲလီၤကစၢ်သးလၢသးန့ၣ် မ့ၢ်ဝဲဒၣ်သရၣ် ကသံၣ်သရၣ် လၢထီထီၣ်န့ၢ်ပှၤမဲ ဖဲန့ၣ်အခါန့ၣ် ဘၣ်ဖဲလၢအဝဲမၤတၢ်အခါလီၤ. တၢ်ကစီၣ်န့ၣ်တဲဝဲဒၣ်, ဒီးလၢအကပၤန့ၣ် အိၣ်ဝဲဒၣ်ဒီးတၢ်ပိာ်မုၣ်တဂၤ အနံၣ်အိၣ်ဝဲဒၣ် 33 နံၣ် ပှၤဝဲန့ၣ် မ့ၢ်ဝဲဒၣ်ပှၤလၢ အိၣ်လၢအခီၣ်ထံး မ့ၢ်ပှၤလၢဖီၣ်စၢၤတိစၢၤမၤစၢၤအီၤဒ်န့ၣ်မး. ဒီးဝံၤလီၤန့ၣ်ဒီး ပၢၤကီၢ်န့ၣ် ဃ့ကွၢ်အလံာ် ယိၤတဲဝဲဒၣ် ใบอนุญาต လံာ်တၢ်ခွဲးတၢ်ယာ်သ့ၣ်တဖၣ်န့ၣ်, ဒီးအသုးခံဂၤလၢာ် အတၢ်တအိၣ်နီတဂၤဘၣ်. တုၤလၢအတဲပၠးပၢၤကီၢ်ကၢန့ၣ်ဝံၤဘျီန့ၣ်ဒီး ပၢၤကီၢ်န့ၣ်ဒီး ဘၣ်ဟ့ၣ်လီၤတၢ်ကမၣ်တထံၣ်ဃီလီၤ တမူတကိးသ့ၣ်. တၢ်လၢ clinic န့ၣ် ပကတဲယၤလဲၣ် နမ့ၢ်အိးထီၣ်န့ၣ် နကဘၣ်ကွဲးထီၣ် လံာ်မူနီၢ်, နကဘၣ်ကွဲးထီၣ်လံာ် မ့ၢ်လီၤတံၢ်လီၤဆဲးမး ပှၤမ့ၢ်ဟ့ၣ်နၤတၢ်ခွဲးတၢ်ယာ်မး နကအိးထီၣ်န့ၣ်, အတၢ်တခါအံၤတၢ်အအိးထီၣ်ခူသူၣ်ဝဲဒၣ်သးလီၤ. ပှၤတဘီဖိသ့ၣ်တဖၣ်န့ၣ် မ့ၢ်တလဲၤတဲပၠးဝဲဒၣ် ပၢၤကီၢ်ဧါ ဆူၣ်ချ့ဝဲၤကျိၤဘၣ်ဒုး အဝဲန့ၣ်ဒုး အသုးသ့ၣ်တဖၣ်ဒုး ယဆိကမိၣ်သးကအိးထီၣ်ဝဲဒၣ်ဒံး တၢ်ယိၤတဲဝဲဒၣ်လၢ เย้ยกฎหมาย တၢ်လၢ เย้ยกฎหมาย န့ၣ် တပျံၤတၢ်အသိၣ်တၢ်သီဘၣ်. ဒီးပၢၤကီၢ်န့ၣ်ဒီး ဖီၣ်အသုးဝံၤလီၤန့ၣ်ဒီး ပၢၤကီၢ်န့ၣ်န့ၣ် ဟံးက့ၤဝဲဒၣ်အသုးတၢ်ပီးတၢ်လီသ့ၣ်တဖၣ်ခဲလၢာ်လီၤ. မ့ၢ်လီၢ်မံလၢပှၤတ့န့ၢ်ပှၤမဲန့ၣ်မး ဖဲလၢပှၤတ့မဲခါပှၤမၢမံနီၤခါန့ၣ်မး. ဝံၤလီၤန့ၣ်ဒီး ပၣ်ဃုာ်ဝဲဒၣ်ဒီး တၢ်ပီးတၢ်လီလၢပှၤထီန့ၢ်ပှၤမဲတူာ်န့ၣ် ဝံၤလီၤဒီးကသံၣ်တဘျုးမညီညါ ပှၤသ့ၣ်တဖၣ်န့ၣ် တုၤလၢပှၤသ့ဝဲတၢ်ဝံၤလီၤဒီး ပှၤဟံးတၢ်ခဲလၢာ်လီၤ. မ့မ့ၢ်လၢပှၤခံဂၤန့ၣ် လၢအကဲဝဲဒၣ်ကသံၣ်သရၣ်အတူာ်န့ၣ်ဒီး ပၢၤကီၢ်က့ၤကၠီၤလၢ ပၢၤကီၢ်ရူတထံၣ်ဃီဃီလီၤ. ပဝဲတမူတကိးသ့ၣ် ဘၣ်ဃးဒီးတၢ်ကစီၣ်ကအံၤ ပတဲတၢ်ဒိ ကဒီးပှၤပအီၣ်တဘျုးဆူၣ်ယၤအံၤ ပမဲမ့ၢ်တဂ့ၤဘၣ် ပမ့ၢ်လဲၤထီထီၣ်မဲ မ့ၢ်လဲၤတိဘၣ်ဒ်သိး clinic တဖျၢၣ်ဒီး အဝဲန့ၣ်ကမၣ်လံ. အဝဲထီထီၣ်န့ၣ် အဝဲထီထီၣ်န့ၣ်နၤမ့ၢ်တဘၣ်ဘၣ်ဒီး နဟဲက့ၤနအီၣ်တၢ် အဝဲလီၤဖုလၢကၠီဒီးနကိးနံၤတန့ၢ်ဘၣ်. Okay အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်လၢမုၢ်တနၤညါအံၤ တၢ်ဘျုး.